ဂီၤလၢအဂ့ၤ, ဂီၤလၢအဂ့ၤ, ဒီပုၢ်ဒီဝဲၢ်တံၤသကိး ပှၤလၢကွၢ်တၢ်ကစီၣ်သ့ၣ်တဖၣ်ကိးဒံကိးဂၤဒဲးနီၤ. တဂီၤညါအံၤန့ၣ်ဒီး လၢကီၢ်ကၠီၣ်တဲၣ်ဒုးထီၣ်ဝဲဒၣ်အသီ 10 နီၤ, 12 လါ 2022 နီၤ. တနံၤညါအံၤခီန့ၣ်ဒီး မ့မ့ၢ်လၢမုၢ်နံၤယိယိန့ၣ်ဒီး ကဲဝဲဒၣ် holiday နီၤ. အဃိသတးဒီးန့ၣ်ဒီး အ holiday တခါအံၤ ခီဖျိလၢအလိၤလိာ်သးဒီး အဝဲဒၣ် Saturday အဃိန့ၣ်ဒီး ကဘၣ်တၢ်လဲၤမၤကဒီးဝဲဒၣ် အ holiday လၢ Monday တနံၤကဒီးန့ၣ်လီၤ. ကဲ တဂီၤညါအံၤန့ၣ်ဒီး ယဟံးန့ၢ်ဝဲဒၣ်တၢ်ကစီၣ်တခါ နီၤ, လၢယိၤအတၢ်ကစီၣ်ကိးဝဲဒၣ် Daily News တခါ. Daily News ကွဲးလီၤဝဲဒၣ်တၢ်ကစီၣ်တခါအံၤန့ၣ် ဘၣ်ထွဲဘၣ်ဃးလိာ်သးဒီးထွံၣ်ဖိတဒု နီၤ, အဂ့ၢ်အကျိၤနီၤ. အဝဲကွဲးဝဲဒၣ်အခိၣ်တီဒ်အံၤလၢယိၤကျိာ် တဲဝဲ สะเทือนอารมณ์ เจ้าตูบไม่รู้เรื่อง เจ้าของตกบ่อน้ำตาย ไฟดูดดับ ซื่อสัตย์เฝ้าศพไม่ห่าง နီၤ. တဲဝဲဒၣ်လၢပှၤကညီကျိာ်န့ၣ် တဲဝဲပှၤလၢအလဲၤထံၣ်ဘၣ်တၢ်သ့ၣ်တဖၣ်န့ၣ် ပှၤအသူၣ်ဘၣ်ဒိအသးဘၣ်ဒိဒိၣ်မး တဲဝဲ နီၤ. ထွံၣ်တဒုန့ၣ် အိၣ်ခိးဝဲဒၣ်အကစၢ် နီၤ, ဖဲထံကမါကၢၢ်နံၤအခိၣ်န့ၣ် နီၤ, ကျၢၤတၢ်နီတမံၤဘၣ်. ခီဖျိလၢအကစၢ်န့ၣ် အလီၤတဲာ်လၢထံကျါဒီး မ့ၣ်အူအီၣ်အီၤ အဝဲဒၣ်လဲာ်မ့ၢ်နီၤ, မ့ၣ်အူ short အီၤန့ၣ် အသံလၢထံကမါပူၤ အထွံၣ်ဂီၤတကျၢၤတၢ်နီတမံၤဘၣ်နီၤ. အိၣ်ခိးဝဲဒၣ် အကစၢ်န့ၣ် ဖဲထံကမါခိၣ်ဒူန့ၣ် တလဲၤနီတပူၤဘၣ် တဲဝဲဒၣ်. အဃိသတးဒီးန့ၣ်ဒီး ပှၤဒိဒုပှၤဒိလီၤဃာ်ဝဲဒၣ်ဒီးတၢ်ဂီၤစဲဃဲၤနီၤ. အဃိန့ၣ်ဒီး တၢ်ကစီၣ်န့ၣ်ဒီးကွဲးဝဲဒၣ်ဒ်န့ၣ်နီၤ. တၢ်ကစီၣ်န့ၣ်ကွဲးဝဲဒၣ်ဖဲမဟါတနံၤ ဖဲ 9/12 2022 ဂီၤခီ 8 နၣ်ရံၣ် 7 ပနံးနီၤ. အတၢ်ကစီၣ်န့ၣ် ကွဲးဝဲဒၣ်ခိၣ်တီဖီလာ် တဲဝဲဒၣ် ဖိသၣ်ခွါပှၢ်ခွါကိးလၢ หนุ่มใหญ่ နီၤ, အသးအိၣ်ဝဲဒၣ် 62 နံၣ်တဂၤ နီၤ, ကွံဃီၤဝဲဒၣ်မ့ၣ်အူပျံၤ နီၤ, ကၠီၤဃာ်ဝဲဒၣ်မ့ၣ်အူပျံၤန့ၣ် မ့ၢ်အမ့ၣ်အူပျံၤတခါန့ၣ် မ့ၢ်အမၤသးဒ်လဲၣ်ယတဲတဘၣ်ဘၣ်နီၤ. ကၠီၤဝဲဒၣ်မ့ၣ်အူပျံၤန့ၣ်ဒီး တဲဝဲတၢ်ကလဲၤဖီအီၣ်မ့ၤ နီၤ, ကလဲၤဖီအီၣ်မ့ၤဒီး ကွံဝဲဒၣ်မ့ၢ်အကွဲးဒ်လဲၣ်သ့ၣ်ညါဘၣ် တဲဝဲဒၣ် အခီၣ်လီၤ အခီၣ် ခီၣ်တၢ်ဘျ့မ့ၢ်နီၤ, အဝဲလီၤတလ့ၣ်လီၤတဲာ်ဝဲဒၣ်လၢထံကမါပူၤန့ၣ် ထံကမါပူၤဝံၤဘျီန့ၣ်ဒီး အစုန့ၣ်ဒီးတပျၢ်ဝဲဒၣ်မ့ၣ်အူပျံၤတခါန့ၣ်ဘၣ်, လီၤတဲာ်ဝဲဒၣ်ဒီး မ့ၣ်အူပျံၤဒီးအကစၢ်လၢကမါပူၤန့ၣ်ဒီး ဒီးတၢ်မ့ၣ်အူဒုး တိၢ်လိာ်သးဒီးထံဒုးနကွၢ်မုာ်လီၤဝဲန့ၣ်နီၤ, မ့ၣ်အူ short ဝဲအီၤထံၣ်န့ၣ် အဝဲသံလၢကမါပူၤ, တၢ်ကစီၣ်န့ၣ်ကွဲးဝဲဒၣ်ဒ်န့ၣ်ဝံၤဘျီန့ၣ်ဒီး အဝဲပှၤတလဲၤထံၣ်အီၤနီတဂၤဘၣ်, လၢခံမး အဖိဒိၣ်ခွါဟဲလၢအအိၣ်ဒီး လဲၤကွၢ်ဝဲဒၣ်လၢဒဲပူၤဒီးတၢ်တအိၣ်ဒီး လဲၤကွၢ်ဝဲဒၣ်ဒီး ထွံၣ်တဒုဒီးအိၣ်ခိးမတၤဒုလၢကမါခိၣ်ဒူလဲၣ်, ကွၢ်လီၤလၢကမါပူၤဒီး အဖါတံၢ်တဂၤဒီးအိၣ်လၢကမါပူၤဒီးထီၣ်ဆှိၣ်သံလံ, အဃိန့ၣ်ဒီးတဲဝဲဒၣ် အထွံၣ်တဒုန့ၣ်ကိးဝဲမံၤလၢ เจ้าขาว နီၤ, ဖးဝါ, ဖးဝါန့ၣ်တလဲၤနီတပူၤဘၣ်, တဲဝဲဒၣ်အိၣ်ခိးဝဲဒၣ်အကစၢ်ဖဲကမါခိၣ်ဒူန့ၣ်နီၤ, တလဲၤယံၤနီတပူၤဘၣ်န့ၣ်လီၤ. ပှၤတဲဝဲဒၣ်ပှၤလၢအထံၣ်ဘၣ် တၢ်ဂ့ၢ်တၢ်ကျိၤလၢအကဲထီၣ်သးသ့ၣ်တဖၣ်န့ၣ် သူၣ်ဘၣ်ဒိသးဘၣ်ဒိဒိၣ်မးလီၤ. အဝဲအံၤန့ၣ်မ့ၢ်ဝဲဒၣ်ဆၣ်ဖိကီၢ်ဖိ နီၤ, အတၢ်သူၣ်တီသးလိၤဒီးအကစၢ်, အဃိန့ၣ်ဒီးပှၤတနီၤနီၤန့ၣ် အီၣ်ဒိဝဲဒၣ် တနီၤနီၤန့ၣ် တဲဝဲဒၣ်နအိၣ်ဒီးနတမူတကိး ပှၤကညီလၢအတကျၢၤပျုၤကျၢၤစှၤဘၣ်န့ၣ် နမၤနတမူတကိးလၢထွံၣ်သၣ်တဲဝဲဒၣ်, တၢ်လၢထွံၣ်န့ၣ် တဲဝဲဒၣ် နမ့ၢ်လုၢ်အီၣ်န့ၣ် အတသးပ့ၤနီၣ်နဘျုးဘၣ် တဲဝဲဒၣ်ဒ်န့ၣ်. အဃိသတးဒီးအဝဲအံၤန့ၣ်ဒီး အကဲထီၣ်သးသ့တပှၢ်ကတၢၢ်အီၤ တၢ်တခါအံၤနီၤ. တၢ်ကစီၣ်န့ၣ်ကွဲးကဒီးဝဲဒၣ်ဆူမဲာ်ညါ, တဲဝဲဒၣ်ဖဲ 9/12 2022 န့ၣ် အဝဲဒၣ်ပၢၤကီၢ်မုၣ်တဂၤ အမံၤဝဲဒၣ်လၢ မ့ၢ်ဘၣ်ဖးဒ်လဲၣ်နၤ ပှၤမံၤတဖျၢၣ်အံၤ ထီထီတခါ မ့မ့ၢ်ဘၣ်ဃီ ဝံသးစူၤ တဲညီလၢပၢၤကီၢ်မုၣ်န့ၣ်ဝံၤလီၤ. အဝဲဒၣ် အိၣ်ဝဲဒၣ်လၢ ชะอำ နီၤ, လၢ เพชรบุรี တကပၤ အဝဲဒိးန့ၢ်ဘၣ်ဝဲတၢ်ကစီၣ်တဲဝဲဒၣ်လၢပှၤလီၤတဲာ်သံလၢထံကျါတဂၤ လၢသဝီအကမါပူၤတဲဝဲဒၣ်ဒ်န့ၣ်. သဝီန့ၣ်အမံၤဝဲဒၣ်လၢ บ้านดอน လၢ ตำบล ခီန့ၣ် นายาง อำเภอชะอำ จังหวัดเพชรบุรี တုၤမ့ၢ်လၢအဝဲဒိးန့ၢ်ဘၣ်ဝဲဒၣ်တၢ်ကစီၣ်ဒ်န့ၣ်ဘျီဒီး ကွဲးလီၤဝဲဒၣ်သးဒီးအပျဲၢ်ဖိပျဲၢ်လံၤသ့ၣ်တဖၣ်, ဝံၤဘျီန့ၣ်ဒီးကွဲဃုာ်စ့ၢ်ကီးဝဲဒၣ်ဒီး ชะอำ အတၢ်ဆါဟံၣ် ပှၤဘၣ်မူဘၣ်ဒါသ့ၣ်တဖၣ်, ဝံၤဘျီန့ၣ်ဒီးလဲၤကွဲဃုာ်ဝဲဒၣ်ဒီး foundation တခါကိးဝဲဒၣ်မံၤလၢ สว่างสรรเพชร လၢကလဲၤမၤစၢၤကလဲၤထၢဝဲဒၣ်ပှၤကၠိၣ်အဂီၢ်န့ၣ်လီၤ. လဲၤတုၤဝဲဒၣ်လၢ ထံကမါတဖျၢၣ်န့ၣ်အပူၤနီၤ, အိၣ်ဝဲဒၣ်လၢသဝီအလီၢ်ခံတဲဝဲဒၣ်ဒ်န့ၣ်, လဲၤထံၣ်ဝဲဒၣ် ကၠီပှၢ်တဂၤအံၤ အမံၤဝဲဒၣ် ကိးလိာ်ကွဲအမံၤတၢ်လီၤနီၤ, ကိးဝဲဒၣ်လၢစီၤအ့ စီၤအ့န့ၣ်သ့ၣ်န့ၣ်, အသးအိၣ်ဝဲဒၣ် 62 နံၣ်နီၤ, မ့ၢ်ဝဲဒၣ်ပှၤဖ့းဘူရံအဖိလီၤ. ကၤဝဲဒၣ်အဆ့ကၤအလွဲဘျူတဘ့ၣ်နီၤ, ဝံၤဘျီန့ၣ်ဒီးကူဝဲဒၣ်ဒီးဖးကမၣ်နီၤ, ခိၣ်ဖၢၣ်တဘ့ၣ် လီၤတဲာ်သံဝဲဒၣ်လၢထံကမၤပူၤတဲဝဲဒၣ်နီၤ, သံဒီးသံဝဲဒၣ်လၢအအိးထီတကပၤနီၤ. အဃိန့ၣ်ဒီး တုၤမ့ၢ်လၢပှၤထံၣ်ဝဲဒၣ်ဒ်န့ၣ်ဘျီန့ၣ်ဒီး တၢ်လၢပှၤလဲၤမၤစၢၤတၢ်သ့ၣ်တဖၣ်န့ၣ်ဒီး ကဘၣ်ကတဲာ်ကတီၤသးခီန့ၣ်ဒီး အခီပညီကဘၣ်အိၣ်ဒီးတၢ်ပလီၢ်ပဒီနီၤ, တၢ်သံန့ၣ် တမ့ၢ်သံလၢအလီၤအုးသံထံဘၣ်နီၤ, ဒၣ်လဲာ်သံအီၤမ့ၢ် အဃိန့ၣ်ဒီး ပှၤဘၣ်မၤကွံာ်ဝဲဒၣ်မ့ၣ်အူဖးဆါသ့ၣ်တဖၣ်ဝံၤမးန့ၣ်ဒီး အဝဲဒၣ်ပှၤလဲၤလီၤထုးထီၣ်က့ၤအကၠိၣ်လီၤနီၤ. ဘၣ်ဆၣ်နာ်က့တဲဝဲဒၣ် ပှၤထံကမါတဖျၢၣ်တၢ်ဘံတဆဲးဒဲးဂီၤက့ဒီး ခီဖျိလၢဘံတဆဲးဒဲးဒီး တဲဝဲဟီၣ်လီၤတဒ့ၣ်ဒီးလီၤတဲာ်လီၤဝဲသုဘၣ်န့ၣ်နီၤ, မၤသးဒ်သိးဒီးကၢလီၤ ယဆိကမိၣ်သးနီၤ. အဃိသတးဒီးန့ၣ်ဒီး ပှၤလဲၤထုးထီၣ်က့ၤဝဲဒၣ်အကၠိၣ်န့ၣ်လီၤ. ဝံၤဘျီန့ၣ် အဝဲဒၣ် တုၤမ့ၢ်လၢပှၤ အဝဲထုးထီၣ်ဝံၤဘျီန့ၣ်ဒီး ပှၤဘၣ်မူဘၣ်ဒါသ့ၣ်တဖၣ်ကဘၣ်မၤကွၢ်နီၤ ဝဲဒၣ်အတၢ်သံတဘျီညါအံၤန့ၣ် မ့ၢ်အမၤသးဒ်လဲၣ်, အိၣ်ဒီးတၢ်ပူၤလီၢ်ပူၤကျဲဧါ. မ့ၢ်အိၣ်ဒီးတၢ်ပူၤလီၢ်ပူၤကျဲန့ၣ် အခီပညီ ကဟဲဝဲဒၣ်သးလၢတၢ်အ့ၣ်လိာ်ဆိးက့လိာ်နီၤ, ဒိလိာ်သးတီၢ်လိာ်သး, ဘၣ်ဆၣ်နာ်က့ဒီး တုၤမ့ၢ်လၢပှၤကွၢ်ထံဝဲဒၣ်ဘျီန့ၣ် တၢ်ပူၤလီၢ်ပူၤကျဲတအိၣ်နီတမံၤဘၣ် တဲဝဲဒၣ်ဒ်န့ၣ်. တုၤမ့ၢ်လၢတၢ်ပူၤလီၢ်ပူၤကျဲတအိၣ်ဘၣ်ဘျီန့ၣ်ဒီး ကွၢ်ဝဲဒၣ်လၢအစုနီၤ လၢအဆွဲတကပၤန့ၣ်ဒီး တဲဝဲ ဖီၣ်တံၢ်ဃာ်ဝဲဒၣ်မ့ၣ်အူအပျံၤအပျၢ်တခါ တဲဝဲလၢအစုပူၤနီၤ. ဝံၤဘျီန့ၣ်ဒီး အဝဲဒၣ်လၢအစုအဆွဲတကပၤန့ၣ် အိၣ်ဒီးဒၣ်လဲာ်ဝဲဒၣ်အလီၢ်နီၤ, အစုန့ၣ် အူအီၣ်ထီၣ်သူညီလီၤ တဲဝဲဒၣ်နီၤ. ဝံၤဘျီန့ၣ်ဒီး တဲဝဲတုၤမ့ၢ်လၢဒၣ်လဲာ်အီၤဝံၤဘျီန့ၣ်ဒီး ထံၣ်ဝဲဒၣ်လၢအစုဆွဲတကပၤန့ၣ် အိၣ်ဒီးတၢ်ပူၤလီၢ်န့ၣ် ခဲလၢာ်န့ၣ် 11 တီၤ, ယိၤတဲဝဲဒၣ် 11 แผล နီၤ, အတၢ်ပူၤလီၢ်ကဲထီၣ်သးနီၤ. ယဆိကမိၣ်ကမ့ၢ်ဒၣ်လဲာ်ဘျီန့ၣ်ဒီး မ့ၢ်တၢ်လၢဒၣ်လဲာ်န့ၣ် ဒ်သိးဒီးပှၤဃိနၤလီၤမးနီၤ, ဒ်သိးဒီးပှၤဃိစုန့ၣ် ဘၣ်တၢ်ဃိလီၤ. အဃိသတးဒီး မ့ၢ်ကပိၢ်ဖးတတီၤတီၤဂၤကကန့ၣ်မးနီၤ, အိၣ်ဝဲဒၣ်ခဲလၢာ်န့ၣ် 11 တီၤ. ဝံၤဘျီန့ၣ်ဒီး ထံၣ်ဝဲဒၣ်ဒီး သိလ့ၣ်တဆိစ့ၢ်ကီးနီၤ ဖဲအဝဲဒၣ်ပှၤသံအလီၢ်ကပိာ်ကပၤန့ၣ်နီၤ. ဝံၤဘျီန့ၣ်ဒီး ထံၣ်ဝဲဒၣ်လၢသိလ့ၣ်အပူၤန့ၣ်နီၤ အိၣ်ဒီးကပၢၤဖီမ့ၤတဖျၢၣ်တဲဝဲဒၣ်နီၤ. ဝံၤဘျီန့ၣ်ဒီး အိၣ်စ့ၢ်ကီးဒီး အဝဲတၢ်ဖိတၢ်လံၤသ့ၣ်တဖၣ်န့ၣ်ပှဲၤကါပူၤနီၤ. ဝံၤဘျီန့ၣ် တဲဝဲဒၣ် တၢ်လၢအလီၤဘၣ်ဒိသူၣ်သးန့ၣ်ဒီး ထံၣ်ဝဲဒၣ် ဖးဝါတဒုအံၤန့ၣ်နီၤ ကဲဝဲဒၣ်ထွံၣ်ယိၤအသွံၣ်အထံစဲးစဲးလီၤ. ယိၤတဲဝဲဒၣ် สุนัขพันธ์ไทย နီၤ, တမ့ၢ်ကီၢ်ချၢအထွံၣ်ဘၣ်, မ့ၢ်ဝဲဒၣ်ယိၤအထွံၣ်စဲးစဲး, ကအိၣ်ဝဲဒၣ်တနံၣ်တဒုနီၤ လၢပှၤသံတဂၤအံၤန့ၣ် လုၢ်ဃာ်ဝဲဒၣ်နီၤ. တဲဝဲဒၣ် ဖးဝါတဒုအံၤန့ၣ် တလဲၤယံၤနီတပူၤဘၣ် တဲဝဲ, အိၣ်ခိးဝဲဒၣ်အကစၢ်နီၤ အသံန့ၣ်ဖဲကမါခိၣ်ဒူတလဲၤလဲၤန့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်ဒ်န့ၣ်နီၤ. ဝံၤဘျီန့ၣ်ဒီး အဝဲ ပှၤလၢအဘၣ်မူဘၣ်ဒါသ့ၣ်တဖၣ်န့ၣ်ဒီး သံကွၢ်သံဒိးဝဲဒၣ် ပှၤသံအဖိဒိၣ်ခွါတဂၤအံၤန့ၣ်နီၤ, ဒီးတဲဝဲဒၣ်အဝဲအဖိဒိၣ်ခွါန့ၣ် ပာ်ဖျါထီၣ်ဝဲဒၣ်ဒ်အံၤ, တဲဝဲဒၣ်လၢသးဖါတံၢ်န့ၣ်နီၤ ဒ်ညီနုၢ်အသိးန့ၣ် လၢယိၤကျိာ်ကွဲးဝဲဒၣ်ဒ်အံၤ, ปกติลุงจะออกมาให้อาหารปลาที่เลี้ยงไว้ในกระชังภายในบ่อน้ำที่เกิดเหตุ ส่วนตนจะมาหาลุงทุกๆวัน เพื่อพูดคุยและนั่งเล่นบริเวณดังกล่าวกันเป็นประจำ จนกระทั่งช่วงค่ำ နီၤ. တဲဝဲဒၣ်သးဖါတံၢ်န့ၣ် ဒ်ညီနုၢ်အသိးန့ၣ် တဲဝဲအဝဲဟဲဒုးအီၣ်အညၣ်ဆၣ်နီၤ. ဘၣ်မတၤလဲၣ် တဲဝဲသးဖါတံၢ်န့ၣ် လုၢ်ဃာ်ဝဲဒၣ်ညၣ်, ညၣ်န့ၣ် ပျၢ်န့ၣ်ကဆါန့ၣ် တမ့ၢ်ပှၤလုၢ်ဝဲဒၣ်လၢကမါပူၤယိယိတမ့ၢ်ဘၣ်, ပှၤလုၢ်ဃာ်ဝဲဒၣ်လၢ ဒ်သိးဒီးပ့ၢ်ပိာ်ပူၤတမျိုးနီၤ. ဒ်သိးဒီးညၣ်န့ၣ် အိၣ်လၢကမါပူၤန့ၣ် သုတဟးထီၣ်လၢကမါဃၢၤတဂ့ၤနီၤ, လုၢ်ဃာ်ဝဲဒၣ်လၢပ့ၢ်ပိာ်ပူၤနီၤ. ဝံၤဘျီန့ၣ် လဲၤဒုးအီၣ်ဝဲဒၣ်ဆၣ်နီၤ လၢထံကျါဖဲန့ၣ်န့ၣ် တဲဝဲဒၣ် သးဖါတံၢ်န့ၣ် လဲၤဒုးအီၣ်ညၣ်ဆၣ်ဖဲန့ၣ်န့ၣ် ထီဘိလီၤ. ဒီးသးဝဲန့ၣ် တဲဝဲဒၣ်ဒ်ညီနုၢ်အသိးန့ၣ်ဒီး သးကဟဲဟးအိၣ်သးဖါတံၢ်ကိးမုၢ်နံၤဒဲးလီၤ. ဟဲဟးအိၣ်ဖါတံၢ်ကိးမုၢ်နံၤဒဲး ဝံၤဘျီန့ၣ်ဒီး သးကဆ့ၣ်နီၤအူကလံၤဒီးသးဖါတံၢ်ကကန့ၣ်န့ၣ် ကိးမုၢ်နံၤဒဲးတုၤလၢဟါခီလီၤလီၤ. တုၤလၢဟါခီလီၤတစုလီၤ တဲဝဲဒၣ်ဒ်န့ၣ်. အဃိန့ၣ်ဒီး တဲဝဲဒၣ်တနံၤညါအံၤ ဒ်ညီနုၢ်အသိးလီၤ. သးတၢ်မၤပျၢ်ဝံၤဘျီဒီး သးဟဲဟးအိၣ်သးဖါတံၢ်န့ၣ် ဘၣ်ဆၣ်နာ်က့ဒီးန့ၣ်ဒီး တုၤမ့ၢ်လၢသးဟဲတုၤဘျီဒီး ထံၣ်ဝဲဒၣ် တၢ်ဂ့ၢ်တၢ်ကျိၤလၢကဲထီၣ်သးသ့ၣ်တဖၣ်နီၤ. ခီပညီန့ၣ်ဒီး သးထံၣ်ဝဲဒၣ်လၢ သးဖါတံၢ်န့ၣ် အိၣ်ဝဲဒၣ်လၢကမါပူၤနီၤ, အိၣ်ဝဲဒၣ်လၢကမါပူၤန့ၣ်လီၤ. အဃိသတးန့ၣ်ဒီး တဲဝဲဖဲ သးထံၣ်တိခိၣ်န့ၣ်ဒီး သးဘူးကညိလီၤလဲၤမၤစၢၤအီၤတခီနီၤ. သးကဘူးကညိလီၤလဲၤမၤစၢၤတဂီၢ် အ့ သးကွၢ်ထံ သးဖါတံၢ်အစုလိၤအိၣ်တမုာ်ပျံၤဒီး အဃိန့ၣ်ဒီးသးလဲၤလီၤတဘူၣ်လၢၤဘၣ် တဲဝဲ, အဒီးလီၤတံၢ်နမ့ၢ်လဲၤလီၤဒုး နက့ၤပိာ်နဖါတံၢ်ခံလီၤအိၣ်ဝဲန့ၣ်, အဃိသတးဒီးန့ၣ်ဒီး သးထံၣ်သးဖါတံၢ်ကၠီၤဃာ်ဒီးမ့ၣ်အူပျံၤတဘိဘျီန့ၣ်ဒုး သးသ့ၣ်ညါလံ, တၢ်ဝဲဒုး ညိလီၤဘၣ်ဒီးတကဲထီၣ်ဘၣ်, အဃိသတးန့ၣ် သးဖါတံၢ် အမ့ၣ်အူပျံၤတခါန့ၣ် မ့ၢ်မ့ၣ်အူအိၣ်ဧါ မ့ၢ်မ့ၣ်အူတအိၣ်ဘၣ်ဃီဧါ, သးလဲၤနုာ်လီၤတဘူၣ်ဘၣ်ဝံၤဘျီန့ၣ်ဒီး သးက့ၤတဲပၠးက့ၤ သးနီၢ်ဒီးဘူးတံၢ်သ့ၣ်တဖၣ် ဝံၤဘျီန့ၣ်ဒီး ကိးဝဲဒၣ်ပၢၤကီၢ် လၢဟဲကွၢ်ဝဲဒၣ် တၢ်ဂ့ၢ်တၢ်ကျိၤလၢအကဲထီၣ်သးသ့ၣ်တဖၣ်န့ၣ်လီၤ. ဒီးလၢအကတၢၢ်ဘျီန့ၣ်ဒီး တၢ်ကစီၣ်ကွဲးဝဲဒၣ်ဒ်အံၤ ပၢၤကီၢ်န့ၣ် အဝဲဒၣ်တယာ်ဝဲဒၣ်ပှၤသံအံၤန့ၣ်, ပှၤသံအံၤန့ၣ် အဝဲဒၣ်ဟံးန့ၢ်ဝဲဒၣ်မ့ၣ်အူပျံၤ လၢအကါလီၢ်ခံ, ဝံၤဘျီန့ၣ် တဲဝဲဒၣ် လဲၤဆွံလီၤဝဲဒၣ် ဒ်သိးဒီးကဖီထီၣ်မ့ၤ ကအီၣ်မ့ၤအဂီၢ် ဘၣ်ဆၣ်သနာ်က့ဒီး တဲဝဲဒၣ် အမ့ၣ်အူပျံၤန့ၣ်ဒီး လၢအလဲၤဆိးထီၣ်ဝဲဒၣ်ဝံၤဘျီ ကဟဲက့ၤကွံဝဲဒၣ် လၢတၢ်လၢမ့ၤကပၢၤအအိၣ်န့ၣ်ဒီး အတၢ်တပျးန့ၢ်အီၤ လဲၤလီၤတဲာ်ဝဲဒၣ်လၢကမါပူၤ အဃိသတးဒီးန့ၣ်ဒီး ပၢၤကီၢ်တဲဝဲဒၣ်လၢအတၢ်သံတဘျီညါအံၤ ဒၣ်လဲာ်သံအီၤလၢကမါအပူၤန့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်တုၤဖဲန့ၣ်လီၤ. အဃိသတးဒီးန့ၣ်ဒီး ခီဖျိလၢတၢ်ကစီၣ်တခါအံၤန့ၣ်ဒီး ပှၤ focus ဝဲဒၣ် လၢထွံၣ်ဖးဝါတဒုအံၤန့ၣ်လီၤ. အဝဲမ့ၢ်ဝဲဒၣ် ဆၣ်ဖိကီၢ်ဖိ တကလုာ်လၢအိၣ်ဒီးပှၤကညီထီဘိ, ပထံၣ်ဘၣ်တၢ်ကစီၣ်ဒ်အံၤ အဘျီအါမး, လၢအပူၤကွံာ်နာ်က့ ပထံၣ်ဘၣ်တလီၢ်လီၢ်လီၤ. ဒ်သိးဒီးအပူၤကွံာ်တၢ်ကစီၣ်အိၣ်တခါ အကစၢ်န့ၣ် ဘၣ်ဒီး COVID, COVID-19 သံလၢအဒၢးပူၤန့ၣ်သၢဂၤ, အထွံၣ်တဒုဃီန့ၣ် အိၣ်ခိးတၢ်လၢဟံၣ်မဲာ်ညါန့ၣ် တလဲၤနီတပူၤဘၣ်, ပှၤကလဲၤမၤစၢၤဒီး ပှၤလဲၤနုာ်တဘူၣ်ဘၣ်, မီၤတၢ်ငဲၢ်ငဲၢ်ငဲၢ်ဃီလီၤ. အခီပညီန့ၣ် တအဲၣ်ဝဲဒၣ်လၢပှၤကလဲၤနုာ်လီၤလၢဒၢးပူၤဘၣ်, တအဲၣ်လၢပှၤကလဲၤထီၣ်ဘူၣ်အဝဲဒၣ်အကစၢ်ဘၣ်. ပထံၣ်ဘၣ်တၢ်ကစီၣ်ဒ်န့ၣ် အိၣ်စ့ၢ်ကီး, အဝဲအံၤန့ၣ်မ့ၢ်ဝဲဒၣ် ဆၣ်ဖိကီၢ်ဖိ အတၢ်သူၣ်တီသးလိၤဒီးပှၤလၢအလုၢ်အီၣ်သ့ၣ်တဖၣ်န့ၣ်လီၤ. အဝဲအံၤမ့ၢ်ဝဲဒၣ် Daily News အတၢ်ကစီၣ် ဒုးသ့ၣ်ညါတမူတကိးသ့ၣ်တဖၣ်န့ၣ်လီၤ. ပာ်ဖျါထီၣ်ဆိပာ်စၢၤပှဲၤပှဲၤအံၤလီၤ. တၢ်ဘျုး.